ယ့ၣ်ၡူးအိၣ်ဖျဲၣ်ထီၣ်အဂ့ၢ် လူၤကၣ် အဆၢဒိၣ် 1 အဆၢဖိ 26 တုၤလၢ 27, ဒီးလၢဃုလါတလါအပူၤန့ၣ်, ယွၤမၢကလူးကၤဘြံၤအ့လးလဲၤဆူဝ့ၢ်တဖျၢၣ်လၢကၤလံၤလါအပူၤ, ကိးဝဲအမံၤလၢနစၤရ့း, ဆူပှၤမုၣ်ကနီၤအအိၣ်လၢအဘၣ်အဲၣ်တီဒီးပှၤလၢအမံၤမ့ၢ်စီၤယိၤသး, ဘၣ်ဃးဒီးစီၤဒၤဝံးအဟံၣ်လီၤ. ဒီးပှၤမုၣ်ကနီၤအမံၤမ့ၢ်နီၢ်မၤရံလီၤ. လူၤကၣ် အဆၢဒိၣ် 1 အဆၢဖိ 28 တုၤလၢ 30, ဒီးကလူးလဲၤနုာ်ဆူအအိၣ်ဒီးစံးဝဲဒၣ်, ပှၤလၢအဘၣ်ဘျုးအါတဂၤဧၢ, ယွၤအိၣ်ဒီးနၤလီၤ. လၢပိာ်မုၣ်အကျါန့ၣ် နဘၣ်ဆိၣ်ဂ့ၤနဲလီၤ. ဒီးတုၤအထံၣ်ဝဲဒီး, အသူၣ်ကိၢ်အသးဂီၤလၢအတၢ်ကတိၤအဃိ, ဒီးမ့ၢ်တၢ်ကတိၤဒိၣ်ဒ်လဲၣ်ဒ်လဲၣ်န့ၣ် ဆိကမိၣ်ဝဲဒၣ်လီၤ. ဒီးကလူးန့ၣ်စံးဘၣ်အီၤ, နီၢ်မၤရံဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. ဒီးကွၢ်ကွၢ်, နကဒၢထီၣ်ဒီးနကဆံးစၢ်န့ၢ်နဖိခွါ, ဒီးနဘၣ်ယုၢ်အမံၤလၢယ့ၣ်ၡူးလီၤ. အဝဲဒၣ်န့ၣ်ကမ့ၢ်ပှၤအဒိၣ်, ဒီးကဘၣ်တၢ်ကိးအီၤလၢတၢ်ထီကတၢၢ်အဖိခွါလီၤ. ဒီးကစၢ်ယွၤကဟ့ၣ်အီၤလၢအပၢ်စီၤဒၤဝံးအလီၢ်ပစိာ်, ဒီးကပၢဘၣ်စီၤယၤကိာ်အဟံၣ်အစိၤစိၤအဃၣ်ဃၣ်လီၤ. ဒီးအဘီအမုၢ်န့ၣ် အကတၢၢ်တအိၣ်ဘၣ်လီၤ. လူၤကၣ် အဆၢဒိၣ် 1 အဆၢဖိ 34 တုၤလၢ 35, ဒီးနီၢ်မၤရံစံးဘၣ်ကလူးန့ၣ်, မ့ၢ်ယတသ့ၣ်ညါဘၣ်ပှၤပိာ်ခွါဘၣ်ဒီး, တၢ်အံၤကမၤအသးဒ်လဲၣ်. ဒီးကလူးန့ၣ်ကတိၤဆၢတၢ်ဒီးစံးဘၣ်အီၤ, သးစီဆှံကဟဲလီၤလၢနလိၤ, ဒီးတၢ်ထီကတၢၢ်အစိအကမီၤကကဒုဘၣ်နၤလီၤ. မၤသးဒ်န့ၣ်ဒီးတၢ်စီဆှံလၢအကအိၣ်ဖျဲၣ်ဝဲန့ၣ်, ကဘၣ်တၢ်ကိးအီၤလၢယွၤအဖိခွါစ့ၢ်ကီးလီၤ. လူၤကၣ် အဆၢဒိၣ် 1 အဆၢဖိ 38, ဒီးနီၢ်မၤရံစံးဝဲဒၣ်, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤဒ်နကလုၢ်အသိးန့ၣ်တက့ၢ်. ဒီးကလူးန့ၣ်ဟးထီၣ်ကွံာ်လၢအအိၣ်လီၤ. လူၤကၣ် အဆၢဒိၣ် 2 အဆၢဖိ 1 တုၤလၢ 3, ဒီးတၢ်မၤအသးလၢမုၢ်နံၤတဖၣ်န့ၣ်, ကဲစၢ်အီကူးစတူးအကလုၢ်လီၤလၢပှၤအိၣ်လၢဟီၣ်ခိၣ်ချၢခဲလၢာ်, အမံၤကဘၣ်ဆဲးလီၤအသးလီၤ. တၢ်ဆဲးလီၤအမံၤအံၤ, ကဲထီၣ်ဆိဖဲစီၤကုရ့နံမ့ၢ်ကီၢ်စူၤရံအပဒိၣ်ဖးဒိၣ်လီၤ. ဒီးပှၤလဲၤဆဲးလီၤအမံၤတဂၤဆူအဝ့ၢ်ဒၣ်ဝဲ, တဂၤဆူအဝ့ၢ်ဒၣ်ဝဲခဲလၢာ်လီၤ. လူၤကၣ် အဆၢဒိၣ် 2 အဆၢဖိ 4 တုၤလၢ 5, ဒီးစီၤယိၤသးန့ၣ်, မ့ၢ်လၢစီၤဒၤဝံးအဟံၣ်ဖိဒီးအစၢၤအသွဲၣ်ဒီး, ဒ်သိးအကဆဲးလီၤအမံၤဒီးအမါနီၢ်မၤရံလၢအဘၣ်အဲၣ်တီဒီးအီၤလၢအအိၣ်ဒီးအဟုးအသၣ်န့ၣ်ဒီး, လဲၤထီၣ်လၢကၤလံၤလါလၢဝ့ၢ်နစၤရ့းအပူၤ, ဆူစီၤဒၤဝံးအဝ့ၢ်ကိးဝဲလၢဘ့းသလ့ဃ့ၣ်အိၣ်လၢကီၢ်ယူဒၤလီၤ. လူၤကၣ် အဆၢဒိၣ် 2 အဆၢဖိ 6 တုၤလၢ 7, ဒီးလၢအအိၣ်ဝဲဖဲန့ၣ်, တၢ်မၤအသးလၢအမုၢ်အလါဘၣ်လၢအကဆံးစၢ်အဖိ, ဒီးဆံးစၢ်န့ၢ်အဖိဝဲၢ်ကိာ်ပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးပုၢ်မံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. လူၤကၣ် အဆၢဒိၣ် 2 အဆၢဖိ 8 တုၤလၢ 11, ဒီးလၢကီၢ်အဝဲန့ၣ်အပူၤ, ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ဒီးယွၤအလၤအကပီၤကပိာ်ထီၣ်ဝးတရံးအီၤကပြုၢ်ကပြီၤသတးဒီးအသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ်, လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ်, အိၣ်ဖျဲၣ်ဝဲလၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဒီးအပနီၣ်လီၤသုဂီၢ်မ့ၢ်အအံၤ, သုကထံၣ်န့ၢ်ဖိသၣ်ဘၣ်ဘိၣ်ဘံဃာ်အသးလၢတၢ်ကံးညာ်, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. လူၤကၣ် အဆၢဒိၣ် 2 အဆၢဖိ 13, ဒီးမူခိၣ်သုးမုၢ်ဂီၢ်မုၢ်အိၣ်ထီၣ်သတူၢ်ကလာ်လၢကလူးတဂၤန့ၣ်အသိး, ဒီးသးဝံၣ်ထီၣ်ယွၤ, ဒီးစံးဝဲဒၣ်, တၢ်လၤကပီၤ, မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. လူၤကၣ် အဆၢဒိၣ် 2 အဆၢဖိ 15, ဒီးတုၤကလူးတဖၣ်က့ၤထီၣ်ကွံာ်လၢအအိၣ်ဆူမူခိၣ်ဒီး, တၢ်မၤအသးလၢပှၤကွၢ်သိတဖၣ်စံးလိာ်အသး, မ်ပလဲၤသကိးပၢၢ်လၢဘ့းသလ့ဃ့ၣ်, ဒီးကွၢ်တၢ်မၤအသးအံၤ, လၢကစၢ်ဒုးသ့ၣ်ညါပှၤတက့ၢ်. လူၤကၣ် အဆၢဒိၣ် 2 အဆၢဖိ 16, ဒီးလဲၤဝဲတကူၣ်သ့ၣ်ချ့သဒံး, ဒီးထံၣ်န့ၢ်နီၢ်မၤရံဒီးစီၤယိၤသး, ဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. လူၤကၣ် အဆၢဒိၣ် 2 အဆၢဖိ 17 တုၤလၢ 18, ဒီးတုၤအထံၣ်တၢ်ဒီး, တၢ်လၢတၢ်စံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ်, အဝဲသ့ၣ်ဘိးဘၣ်သ့ၣ်ညါပှၤအိၣ်ဝဲသကုၤဆးဒးလီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ်, ကမၢကမၣ်လၢတၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိလီၤ. လူၤကၣ် အဆၢဒိၣ် 2 အဆၢဖိ 19, ဒီးတၢ်န့ၣ်တဖၣ်ခဲလၢာ်, နီၢ်မၤရံတိၢ်န့ၢ်ဝဲ, ဒီးဆိကမိၣ်ဝဲလၢအသးလီၤ. လူၤကၣ် အဆၢဒိၣ် 2 အဆၢဖိ 20, ဒီးပှၤကွၢ်သိတဖၣ်န့ၣ်က့ၤက့ၤဝဲ, ဒီးစံးထီၣ်ပတြၢၤဒီးသးဝံၣ်ထီၣ်ယွၤ, လၢတၢ်လၢအနၢ်ဟူဒီးထံၣ်ဘၣ်ဝဲခဲလၢာ်အဃိ ဒ်တၢ်စံးဘၣ်အီၤအသိးန့ၣ်လီၤ. မးသဲအဆၢဒိၣ် 2 အဆၢဖိ 1 တုၤလၢ 2, ဒီးယ့ၣ်ၡူးအိၣ်ဖျဲၣ်ဝဲလၢဘ့းသလ့ဃ့ၣ်အပူၤလၢကီၢ်ယူဒၤ, လၢစီၤပၤဟ့ရိာ်အမုၢ်နံၤတဖၣ်ဝံၤဒီး, ကွၢ်ကွၢ်, ပှၤမၢ်ကူးတဖၣ်ဟဲဝဲလၢမုၢ်ထီၣ်ဆူယရူၤၡလ့ၣ်, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ်မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. မးသဲအဆၢဒိၣ် 2 အဆၢဖိ 3, ဒီးတုၤစီၤပၤဟ့ရိာ်နၢ်ဟူဝဲဒီး, အသူၣ်ကိၢ်သးဂီၤ, ဒီးယရူၤၡလ့ၣ်ဒီဝ့ၢ်ညါသးကိၢ်ဃုာ်ဒီးအီၤလီၤ. မးသဲအဆၢဒိၣ် 2 အဆၢဖိ 4, ဒီးဒုးအိၣ်ဖှိၣ်ရိဖှိၣ်ပှၤလုၢ်တၢ်အခိၣ်, ဒီးပှၤဂီၢ်မုၢ်အပှၤကွဲးလံာ်ခဲလၢာ်, ဒီးသံကွၢ်အီၤ, တၢ်လၢခရံာ်န့ၣ် မ့ၢ်ကအိၣ်ဖျဲၣ်ဝဲဖဲလဲၣ်ပူၤလဲၣ်. မးသဲအဆၢဒိၣ် 2 အဆၢဖိ 5 တုၤလၢ 6, ဒီးအဝဲသ့ၣ်စံးဘၣ်အီၤ, လၢဘ့းသလ့ဃ့ၣ်အပူၤလၢကီၢ်ယူဒၤလီၤ. အဂ့ၢ်ဒ်အံၤ, တၢ်ကွဲးအသးလၢဝံတဂၤအစုပူၤဒ်အံၤ, ဒီးနဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံတၢ်အဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. မးသဲအဆၢဒိၣ် 2 အဆၢဖိ 7 တုၤလၢ 8, တုၤနုၤတဘျီစီၤဟ့ရိာ်ကိးန့ၢ်ပှၤမၢ်ကူးတဖၣ်ကစုဒု, ဒီးမ့ၢ်ဆၣ်တဖျၢၣ်န့ၣ်အိၣ်ဖျါထီၣ်အကတီၢ်ဖဲလဲၣ်န့ၣ် သံကွၢ်ဝဲလီၤတံၢ်လီၤဆဲး, ဒီးမၢအလဲၤဆူဘ့းသလ့ဃ့ၣ်, ဒီးစံးဝဲဒၣ်, လဲၤသံကွၢ်တၢ်လီၤတံၢ်လီၤဆဲးလၢဖိသၣ်န့ၣ်အဂ့ၢ်အကျိၤတက့ၢ်. ဒီးတုၤသုထံၣ်န့ၢ်အီၤဒီး, ဒ်သိးယကလဲၤစ့ၢ်ကီးဘူၣ်ထီၣ်ဘါထီၣ်အီၤဒီး, စံးဘၣ်က့ၤယၤတက့ၢ်. မးသဲအဆၢဒိၣ် 2 အဆၢဖိ 9 တုၤလၢ 10, ဒီးအဝဲသ့ၣ်နၢ်ဟူစီၤပၤအကလုၢ်ဝံၤဒီး, ဟးထီၣ်ဝဲလီၤ. ဒီးကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤလၢအမဲာ်ညါတုၤအဟဲအိၣ်ကတီၢ်ဖဲဖိသၣ်အိၣ်ဝဲအလီၢ်အဖီခိၣ်လီၤ. ဒီးတုၤအဝဲသ့ၣ်ထံၣ်ဆၣ်တဖျၢၣ်န့ၣ်ဒီး, သူၣ်ခုသးခုဒီးတၢ်သးခုဒိၣ်ဒိၣ်ကလဲာ်လီၤ. မးသဲအဆၢဒိၣ် 2 အဆၢဖိ 11, ဒီးလဲၤနုာ်ဆူဟံၣ်ပူၤ, ဒီးထံၣ်ဘၣ်ဖိသၣ်အိၣ်ဒီးအမိၢ်နီၢ်မၤရံ, ဒီးထိၣ်လီၤပှီၤအသး, ဒီးဘူၣ်ထီၣ်ဘါထီၣ်အီၤ, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, ဒီးလီၢ်ဘၣ်, ဒီးမူရၢ်လီၤ. မးသဲအဆၢဒိၣ် 2 အဆၢဖိ 12, ဒီးတၢ်သိၣ်အီၤလၢတၢ်မံမီၢ်အပူၤ, ဒ်သိးအသုတက့ၤကဒါက့ၤဆူစီၤဟ့ရိာ်အအိၣ်တဂ့ၤသတးဒီး, က့ၤက့ၤဝဲဆူအထံအကီၢ်ဒၣ်ဝဲလၢကျဲအဂၤတဘိလီၤ. မးသဲအဆၢဒိၣ် 2 အဆၢဖိ 16, တုၤစီၤဟ့ရိာ်ထံၣ်ဘၣ်ဝဲလၢပှၤမၢ်ကူးတဖၣ်လီန့ၢ်အီၤဒီး, အသးဒိၣ်ထီၣ်ဒိၣ်ဒိၣ်ကလဲာ်, ဒီးဒ်အဆၢအကတီၢ်လၢအသံကွၢ်တ့ၢ်လၢပှၤမၢ်ကူးလီၤတံၢ်လီၤဆဲးအသိးန့ၣ်, မၢပှၤမၤသံကွံာ်ကယဲၢ်ဖိသၣ်ပိာ်ခွါလၢအနံၣ် 2 နံၣ်ဒီး 2 နံၣ်အဖီလာ်ခဲလၢာ်, လၢဘ့းသလ့ဃ့ၣ်အပူၤ, ဒီးလၢအဃၢၤတဖၣ်ခဲလၢာ်လီၤ. မးသဲအဆၢဒိၣ် 2 အဆၢဖိ 13, ဒီးတုၤပှၤတဖၣ်န့ၣ်က့ၤက့ၤဝဲဒီး, ကွၢ်ကွၢ်, ကစၢ်အကလူးတဂၤလီၣ်ဖျါထီၣ်အသးလၢစီၤယိၤသးအမဲာ်ညါလၢတၢ်မံမီၢ်အပူၤဒီးစံးဝဲဒၣ်, ဂဲၤဆၢထၢၣ်ဟံးန့ၢ်ဖိသၣ်ဒီးအမိၢ်, ဒီးဃ့ၢ်ထီၣ်ဆူအဲၤကူပတူး, ဒီးအိၣ်ဖဲန့ၣ်တုၤယစံးဘၣ်နၤတက့ၢ်. အဂ့ၢ်ဒ်အံၤ, စီၤဟ့ရိာ်ကဃုဖိသၣ်န့ၣ်ဒ်သိးအကမၤသံအီၤလီၤ. မးသဲအဆၢဒိၣ် 2 အဆၢဖိ 14 တုၤလၢ 15, ဒီးအဝဲဒၣ်ဂဲၤဆၢထၢၣ်ဟံးန့ၢ်ဖိသၣ်, ဒီးအမိၢ်လၢမုၢ်နၤ, ဒီးဟးဝဲဆူအဲၤကူပတူး, ဒီးအိၣ်ဝဲဖဲန့ၣ်တုၤစီၤဟ့ရိာ်သံဝဲ, ဒ်သိးကစၢ်အကလုၢ်လၢဝံတဂၤအစုပူၤကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ယကိးန့ၢ်ယဖိခွါလၢအဲၤကူပတူးအပူၤလီၤ. လူၤကၣ်အဆၢဒိၣ် 2 အဆၢဖိ 52, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသး, ဒီးပှၤကညီအသးလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.